ဒီပုၢ်ဝဲၢ်သးဝံၣ်ခဲလၢာ်သ့ၣ်ဧၢ, ဆၢသကွၢ်လၢကစၢ်ခရံာ်အမံၤ ဂီၤလၢအဂ့ၤကိးဂၤဒဲးလီၤ. ဖဲပအိၣ်လၢတၢ်လီၢ်တပူၤဘၣ်တပူၤ တဂီၤညါအံၤန့ၣ် မ့ၢ်ဒၣ် ပအဲၣ်ဘၣ်ကစၢ်ယွၤအဃိဒီး ပသူၣ်ပသးဆူကစၢ်ယွၤအဂီၢ်ထံမဲာ်ညါ လၢပကဟံးန့ၢ်ကိးသးတၢ်ဂံၢ်တၢ်ဘါလၢကစၢ်ယွၤအအိၣ်န့ၣ်လီၤ. စံးဘျုးဘၣ်ကစၢ်ဒိၣ်မးလီၤ. လၢဂီၤထီၣ်သၢတၢ်ဘူၣ်တၢ်ဘါဒ်အသိးန့ၣ် အါတက့ၢ်မ့ၢ်ဒၣ် တၢ်လၢမုၣ်ကီၤလံၢ်အဲၣ်ဒိးမၤလၢပပူၤ, ဒီးပကဟံးန့ၢ်ဆၢကတီၢ်ပလီၢ်ဒၣ်ဝဲလၢပကမံ လၢတၢ်ကကၢၣ်ပသးလၢကျဲအါမံၤအါဘၣ် ဆၢကတီၢ်ဒ်ပမံပျီၣ်နီၤ, ပှၤလဲၣ်န့ၣ် ပထံၣ်ဘၣ်လၢပှၤဒိၣ်ထီၣ်သီသ့ၣ်တဖၣ်န့ၣ် မံဝဲမုာ်, ပတဲတဲ ပှၤဒိၣ်ထီၣ်သီပှၤကိးနီၢ်ဂၤဒဲးလီၤ လၢတၢ်မံတခါန့ၣ် မၤနၢၤမၤဃၣ်ပှၤ, အဃိဒီး စီၤပၤၡလိၤမိၣ်တဲဝဲဒၣ် မံတစဲးစဲး မံခ့တစဲးစဲး, အဃိဒီး တဂီၤညါအံၤ ပဝဲလၢပသူၣ်ပသးဆူကစၢ်ယွၤအဂီၢ်ထံမဲာ်ညါကိးနီၢ်ဂၤဒဲး လၢတၢ်ဘူၣ်ထီၣ်ဘါထီၣ်သကိးယွၤ, လၢတၢ်သးတဖျၢၣ်ဃီ, ပလၢတၢ်လီၢ်အါပူၤအါတီၤ, သနာ်က့ဒီး ကစၢ်ယွၤန့ၣ်အိၣ်ဒၣ် တၢ်လီၢ်တပူၤဃီ, ထံၣ်ပှၤသ့ၣ်ညါပှၤကွၢ်လီၤပှၤကိးဂၤဒဲးအဃိဒီး တဂီၤညါန့ၣ် ကစၢ်ယွၤကလုၢ်ကထါပကမၤလိသကိးအီၤ, ပမ့ၢ်ဝဲဖျါဖဲလံာ်ယိၤဟၣ်အဆၢဒိၣ် 10 နီၤ, လံာ်ယိၤဟၣ်အဆၢဒိၣ် 10 ဒီးအဆၢဖိ 11 တဲဝဲဒၣ်, ယဲဒၣ်အံၤ, ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ဟ့ၣ်လီၤကွံာ်အသးသမူလၢသိအဂီၢ်လီၤ. ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ဟ့ၣ်လီၤကွံာ်အသးသမူလၢသိအဂီၢ်လီၤ. လံာ်ယိၤဟၣ်အဆၢဒိၣ် 10 အဆၢဖိ 1 တုၤလၢ 20 န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်မ့ၢ်ဝဲဒၣ် ပှၤကွၢ်သိလၢအဂ့ၤတဂၤအဂ့ၢ်လီၤ. ကစၢ်ခရံာ်တချုးလၢအဝဲစးထီၣ်သိၣ်လိဒံးဘၣ် တၢ်ထွဲဘၣ်ဃးဒီးပှၤကွၢ်သိဒံးဘၣ်န့ၣ် တၢ်ဆိကတၢၢ်လၢအဝဲမၤဝဲပာ်ဖျါထီၣ်ဖဲလံာ်ယိၤဟၣ်အဆၢဒိၣ် 9, လံာ်ယိၤဟၣ်အဆၢဒိၣ် 9 ဖဲန့ၣ်ပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ်ပှၤမဲာ်ဘျီၣ်တဂၤလီၤ. ပှၤမဲာ်ဘျီၣ်တဂၤန့ၣ် ပကထံၣ်အီၤဖဲလံာ်ယိၤဟၣ်အဆၢဒိၣ် 9 အဆၢဖိ 1 ဖဲန့ၣ်ပူၤတဲဝဲဒၣ် လဲၤပူၤကွံာ်တၢ်ဖၢမုၢ်, လဲၤပူၤကွံာ်တၢ်ဖၢမုၢ်, ဘၣ်မနုၤအဃိလဲၤပူၤကွံာ်တၢ်ဖၢမုၢ်န့ၣ် ကစၢ်ခရံာ်စံၣ်တဲၤတဲလီၤတၢ်သိၣ်က့ၤသီက့ၤတၢ်န့ၣ် ခီဖျိလၢပှၤကဲထီၣ်ပှၤစူၢ်က့ၤနာ်က့ၤယွၤအါထီၣ်အါထီၣ်ဝဲအဃိဒီး ပှၤကွၢ်ကစၢ်ခရံာ်တမုာ်ဘၣ်, ပှၤအဲၣ်ဒိးကွံာ်အီၤလၢလၢၢ်, အဃိဒီးကစၢ်ခရံာ်လဲၤပူၤကွံာ်ဝဲတၢ်လီၢ်ဝဲန့ၣ်, လဲၤပူၤကွံာ်ဝဲတၢ်လီၢ်ဖဲန့ၣ်ဒီးထံၣ်ဝဲလၢပှၤမဲာ်ဘျီၣ်တဂၤလီၤ. ဒီးပှၤမဲာ်ဘျီၣ်တဂၤအဃိဒီးကစၢ်ခရံာ်နီၢ်ကစၢ်ဒၣ်ထံၣ်ဝဲပှၤမဲာ်ဘျီၣ်တဂၤန့ၣ် အပျဲၢ်ဘီၣ်သံကွၢ်အီၤ, ကစၢ်ဧၢ, ပှၤဝဲန့ၣ် မၤတၢ်ဒဲးဘး, မ့တမ့ၢ်န့ၣ် အမိၢ်အပၢ်, ကစၢ်ခရံာ်တဲဝဲဒၣ်, အဝဲမ့ၢ်ဂ့ၤ, အမိၢ်အပၢ်မ့ၢ်ဂ့ၤ, တမၤတၢ်ဒဲးဘးဘၣ်. မ့မ့ၢ်တခီန့ၣ် မ့ၢ်ယၤဒ်သိး ကစၢ်ယွၤအလၤကပီၤကအိၣ်ဖျါထီၣ်, သုဝဲသ့ၣ်ဘၣ် သုကထံၣ်ဘၣ်ကစၢ်ယွၤအလၤကပီၤအဃိဒီး ပှၤတဂၤအံၤန့ၣ် အိၣ်ဖျဲၣ်မဲာ်ဘျီၣ်ဝဲဒၣ်န့ၣ်လီၤ. ဒီးပကထံၣ်ဘၣ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲ ကမၤဘျါက့ၤဝဲဒၣ်ပှၤဆူးပှၤဆါတဂၤအံၤ ပှၤမဲာ်ဘျီၣ်တဂၤအံၤန့ၣ် အဝဲသူဝဲတၢ်ပီးတၢ်လီ အဝဲမ့ၢ်ဖီၣ်ဝဲဒ်န့ၣ် မ်နထံၣ်ထီၣ်က့ၤတၢ်တက့ၢ်န့ၣ်ဝံၤလီၤ. သနာ်က့ဒီးကစၢ်ခရံာ်အဲၣ်ဒိးပာ်ဖျါထီၣ်တၢ်ပီးတၢ်လီလၢ ပကဘၣ်သူအီၤလၢပတၢ်ဖံးတၢ်မၤအပူၤသ့ၣ်တဖၣ်လီၤ. အဃိဒီးယဟံးထီၣ်ဒၣ်ကပံာ်တလိၣ်, ကပံာ်န့ၣ် မ့ၢ်ဒၣ်တၢ်ဘၣ်အၢဘၣ်သီ ပာ်ဖျါထီၣ်ဝဲဒၣ်ပှၤကညီတဂၤန့ၣ် ဘၣ်တၢ်တ့အီၤလၢကပံာ်, ဒီးဟံးထီၣ်ကပံာ်တလိၣ်ဒီး တဲဝဲဒၣ် ထူပျဲၢ်ဝဲ, တၢ်လၢပထါပျဲၢ်ထံစ့ၢ်ကီးမ့ၢ်စ့ၢ်ကီးတၢ်ဘၣ်အၢဘၣ်သီလီၤ. ကပံာ်ဖဲန့ၣ် တၢ်ထူပျဲၢ်ထံဖဲန့ၣ်မ့ၢ်တၢ်ဘၣ်အၢသီလီၤ. ဘၣ်ဆၣ်ဒီးကစၢ်ခရံာ်ထူပျဲၢ်ဝဲဝံၤဒီး ပဲာ်ထီၣ်ဝဲဒၣ်လၢအမဲာ်သၣ်လိၤ, တုၤဝံၤဒီးတဝံၤဖဲန့ၣ်ဘၣ်, မ့ၢ်ကီးတဲဒၣ်လဲၤသ့လီၤကွံာ် လၢနိၣ်ၡံလိၤ လဲၤပျၢ်ကွံာ်ဘၣ်နီၤ, လဲၤပျၢ်ကွံာ်, ပျၢ်ကွံာ်န့ၣ် ပမ့ၢ်ဘၣ်ကွၢ်ကဒါက့ၤလၢတၢ်ကတိၤလၢပျၢ်ကွံာ်န့ၣ်မ့ၢ်ဒၣ် ပယီၤတၢ်ကတိၤလၢလိၣ် ပျၢ်ကွံာ်, အဃိဒီး လဲၤပျၢ်ကွံာ်ဝဲဒၣ်အဃိဒီး အမဲာ်ထံၣ်ထီၣ်က့ၤတၢ်လီၤ. အဃိဒီးပှၤကညီတဂၤမ့ၢ်ဂ့ၤ ပဝဲဒၣ်ပှၤဟီၣ်ခိၣ်ဖိတဂၤန့ၣ် ပဟဲအိၣ်ဖျဲၣ်ထီၣ်ကဒဲကါန့ၣ် ဘၣ်တၢ်တ့ပှၤလၢဟီၣ်ခိၣ်န့ၣ် ပဘၣ်အၢဘၣ်သီလီၤ. ပ ကဘၣ်ထွဲဒီးတၢ်အါမံၤအါဂၤလၢပကကဆှီထီၣ်အဂီၢ်န့ၣ် တၢ်လၢကမၤကဆှီမ့ၢ်ဝဲဒၣ်ထံ အဃိဒီး ကစၢ်ခရံာ်မၤဘျါက့ၤလၢ အစိကမီၤသ့ဒၣ်ကယၢၢ်သနာ်က့ဒီး အဲၣ်ဒိးသူဝဲဒၣ်တၢ်ပီးတၢ်လီသ့ၣ်တဖၣ် မုၢ်မဆါတနံၤအံၤ တၢ်ဘူၣ်တၢ်ဘါအိၣ်ဝဲဒၣ်တနီၤ တဲဝဲလၢ ပဘၣ်ဆူးဘၣ်ဆါန့ၣ် တလိၣ်လၢပအီကသံၣ်ဖီၣ်ဘၣ်. ကစၢ်ခရံာ်မၤတၢ်သးခုကစီၣ်န့ၣ် တၢ်စိာ်ဝဲဘၢၣ်မုာ်တၢၢ်ဘၣ်, တၢ်စိာ်ဝဲပရၤစံတမီဘၣ်, တၢ်စိာ်ကသံၣ်ဘီၣ်သီဘီၣ်လၢကဘၣ်ကူစါအပျဲၢ်အဘီၣ်သ့ၣ်တဖၣ်ဘၣ်. မ့ၢ်နာ်သက့ဒီးကစၢ်ခရံာ်အဲၣ်ဒိးပာ်ဖျါတၢ်လီၢ်တတီၤဘၣ်တတီၤ, တခါဘၣ်တခါ, တၢ်လၢအလီၢ်အိၣ်လၢပကဘၣ်စူးကါအီၤလၢအလီၢ်အိၣ်သ့ၣ်တဖၣ်န့ၣ် ပကဘၣ်မၤလီၤ. ကစၢ်ခရံာ်မ့ၢ်ပှၤကွၢ်သိအစီၤပၤ မ့ၢ်ပှၤကွၢ်သိန့ၣ် ကီၢ်လၢပှၤကွၢ်သိန့ၣ် အဝဲကွၢ်သိန့ၣ် တၢ်ခီလီၤဒ်န့ၣ်ဘၣ်. ဟးစိာ်စ့ၢ်ကီးဝဲဒၣ် ပတဲလၢနီၣ်ထိဘိ စ့ၢ်ကီးလီၤမး. အဃိဒီးလၢတၢ်ကူစါယါဘျါပှၤမဲာ်ဘျီၣ်တဂၤအံၤန့ၣ် ကစၢ်ခရံာ်သူစ့ၢ်ကီးဝဲဒၣ် ကပံာ် ဒီးထးပျဲၢ်ထံ ဒီးထံ တၢ်သ့ၣ်တဖၣ်အံၤလၢတၢ်ကူစါယါဘျါအဂီၢ်လီၤမး. ဒီးပထံၣ်ဘၣ်လၢအကျါန့ၣ် ပှၤဖၤရံၤၡဲသ့ၣ်တဖၣ်နီၤ, ပှၤဖၤရံၤၡဲဒီးပှၤကွဲးလံာ်သ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤန့ၣ် ကိးလီၤသးလၢပှၤဂ့ၢ်ပှၤဝါ ပှၤတီပှၤလိၤ ပှၤကူၣ်ဘၣ်ကူၣ်သ့ ဘၣ်ဆၣ်သနာ်က့ဒီးလၢပှၤမဲာ်ဘျီၣ်တဂၤအံၤန့ၣ် အိၣ်ဖျဲၣ်မဲာ်ဘျီၣ်န့ၣ်နထံၣ် ကဘၣ်မၤစၢၤဝဲဒ်လဲၣ်. ပကလဲၤစိာ်ဒုးအီၤအဃုသးတစှီၤဘၣ်. ပကလဲၤဟ့ၣ်မၤဘူၣ်မၤတီၢ်ဝဲ မ့တမ့ၢ်န့ၣ် ပကလဲၤအိၣ်သကိးကတိၤဟ့ၣ်ဂံၢ်ဘါအီၤတၢ်လၢအလိၣ်ဒ်လဲၣ် ပကမၤမၤစၢၤတမ့ၢ်ဘၣ်. ဃုဝဲဒၣ်လၢတၢ်ဂံၢ်စၢ်ဘါစၢ်လီၤ. ပှၤမဲာ်ဘျီၣ်တဂၤအံၤန့ၣ် ဘၣ်သ့ၣ်သ့ၣ်န့ၣ်အကျိၣ်စ့အိၣ် အဃိဒီး ပှၤဖၤရံၤၡဲသ့ၣ်တဖၣ်မ့ၢ် ပှၤကွဲးလံာ်သ့ၣ်တဖၣ်မ့ၢ် မုၢ်လၢ်တၢ်ထဲကမၤန့ၢ်တၢ်လၢအအိၣ်လီၤ. ပှၤတဂၤလၢကဘၣ်မၤစၢၤအီၤန့ၣ် တဆိကမိၣ်ဝဲဘၣ်. မ့မ့ၢ်ကစၢ်ခရံာ်နီၢ်ကစၢ်ဒၣ်ဝဲ တုၤအထံၣ်ဒီး အိၣ်ဒီးတၢ်သ့တၢ်ဘၣ် လၢကဘၣ်မၤဘျါက့ၤအဂီၢ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲ ဒ်ပှၤကွၢ်သိလၢအဂ့ၤတဂၤအဃိန့ၣ် ထံၣ်ဝဲတၢ်လၢအလိၣ်ဝဲအံၤန့ၣ် လဲၤကပာ်ဝဲတသ့ဘၣ်, ကဘၣ်မၤဝဲ, မၤဝဲ, ဒီးဘၣ်ကွၢ်ဆၢၣ်မဲာ်ဒီးတၢ်အါမံၤ လၢပှၤဖၤရံၤၡဲသ့ၣ်တဖၣ်မှံၤ, ပှၤကွဲးလံာ်သ့ၣ်တဖၣ်မှံၤ, လၢပှၤမဲာ်ဘျီၣ်တဂၤအံၤအဃိန့ၣ်ဒီး ကစၢ်ခရံာ် ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်, ပှၤမဲာ်ဘျီၣ်တဂၤအံၤစ့ၢ်ကီးန့ၣ် ခီဖျိလၢနထံၣ်ထီၣ်တၢ်အဃိန့ၣ် လၢကျဲဒ်လဲၣ်. ကဘၣ်ကွၢ်ဆၢၣ်မဲာ်ဝဲဒၣ်ပှၤဖၤရံၤၡဲသ့ၣ် ပှၤကွဲးလံာ်သ့ၣ်တဖၣ်တၢ်ကတိၤအါမး, နထံၣ်ဒ်လဲၣ်, နဆိကမိၣ်ဒ်လဲၣ်, ပှၤတဂၤအံၤ, ယထံၣ်လၢမ့ၢ်ဒၣ်ပှၤတဂၤလၢအိၣ်ဒီးအစိကမီၤလီၤ. မၤဘျါက့ၤယၤဟံးကပံာ်, ထူပျဲၢ်ပဲဒီးလၢလိၣ်မၢယလဲၤပျၢ်ကွံာ်ဒီးထံၣ်ထီၣ်က့ၤတၢ်လီၤ. ကဲ နကတဲအဂ့ၢ်ဒ်လဲၣ်. တၢ်လၢပှၤလၢအမၤဂ့ၤတဂၤန့ၣ် ပထံၣ်လၢအမၤဂ့ၤပှၤအဃိဒီး ပတဲတၢ်ဂ့ၤန့ၣ်, ဘၣ်ဆၣ်ဒီး ပှၤသ့ၣ်တဖၣ်န့ၣ် အဲၣ်ဒိးဃုဝဲဒၣ်တၢ်ကမၤဒ်သိး ပှၤမဲာ်ဘျီၣ်တၢ်ပပာ်ကမၣ်ကစၢ်ခရံာ်အဂီၢ်, လၢခံန့ၣ် ပှၤမဲာ်ဘျီၣ်တၢ်တဲဝဲဒ်လဲၣ်. ယတဲဘၣ်သုဝံၤလံ, သုသံကွၢ်ယၤခဲအံၤခဲအံၤန့ၣ် သုအဲၣ်ဒိးကဲထီၣ်လၢပှၤတဂၤန့ၣ်အပျဲၢ်ဧါ. ပှၤမဲာ်ဘျီၣ်တဂၤဖျါလၢသးတစူၢ်လၢၤဘၣ်လၢ တၢ်သမံသမိးအဃိ, ဘၣ်ဆၣ်ဒီးပှၤမဲာ်ဘျီၣ်န့ၣ်ဝဲ မ့ၢ်ပှၤလၢအမဲာ်ဘျီၣ်ထံၣ်ထီၣ်က့ၤတၢ်ဒီးပိာ်ဝဲဒၣ်ကစၢ်ခရံာ်အခံ, ဒီးအုၣ်ဝဲဒၣ်အသးတဲဝဲဒၣ်လၢယသ့ၣ်ညါလၢပှၤတၢ်ဒဲးဘးဖိန့ၣ် မၤတၢ်လီၤလးဒ်သိးတသ့ဘၣ်. ဒီးအဝဲသ့ၣ်တနီၤနီၤအကျါဒၣ်လဲာ်တဲမ့ၢ် ပှၤတၢ်ဒဲးဘးဖိန့ၣ် မၤတၢ်လီၤလးတသ့ဘၣ်, ဒုးထံၣ်ဒီးပှၤမဲာ်တသ့ဘၣ်, ပှၤလၢအမၤတၢ်ဒ်သိးန့ၣ်မ့ၢ်ဒၣ်ယွၤလီၤ. အဝဲသ့ၣ် ဘျီန့ၣ်အိၣ်ဒီးခံဖုသၢဖု ဖုထံၣ်ဖီတီလိာ်အသးနီၤ, တဲအါတဲဂီၢ်လိာ်အသးတဂၤဘၣ်တဂၤ တဂၤဘၣ်တဂၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးတၢ်လၢ ကစၢ်ခရံာ်ကဘၣ်မၤဝဲန့ၣ် အဝဲမ့ၢ်ဝဲဒၣ် ပှၤကွၢ်သိလၢအဂ့ၤတဂၤအဃိ, တၢ်လၢကဘၣ်မၤန့ၣ် မၤဝဲလီၤ. ဒ်ဖးထီၣ်လံာ်စီဆှံမုၢ်ကၢၢ်အသိး, လံာ်ယီၤအဆၢဒိၣ် 10 အဆၢဖိ 11 န့ၣ်, ယဲဒၣ်အံၤယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပမ့ၢ်ကွၢ်က့ၤလၢ ထါစံးပတြၢၤ 23 အဆၢဖိ 1 စီၤဒၤဝံးတဲ, ယွၤမ့ၢ်ယပှၤကွၢ်သိဒီး ပမ့ၢ်ကွၢ်ကဒါက့ၤလၢ လံာ်စီဆှံန့ၣ် ဖျါရှဲဒိၣ်တစဲးလၢပယီၤကျိာ်န့ၣ်လီၤ. အခီပညီ ယွၤမ့ၢ်ယပှၤကွၢ်ယၤ, ပှၤကွၢ်ယၤ, စီၤဒၤဝံးဒိလီၤအသးလၢမ့ၢ်သိ, ကစၢ်ယွၤမ့ၢ်ပှၤလၢအကွၢ်ယၤလီၤ. ဘၣ်ဆၣ်ဒီးဘၣ်မနုၤအဃိတသ့, ကစၢ်ယွၤ, ယွၤမ့ၢ်ပှၤလၢအကွၢ်ယၤလီၤ တတဲဝဲဒ်လဲၣ်ဒ်န့ၣ်ဘၣ်လဲၣ်. ဘၣ်လဲၣ်အဃိဒီး ကစၢ်ယွၤန့ၣ် မ့ၢ်ဝဲဒၣ်ပှၤကွၢ်သိလၢအဂ့ၤတဂၤအဃိ, စီၤဒၤဝံး နီၢ်ကစၢ်ဒၣ်ဝဲ, အဝဲဖဲန့ၣ်ခီ အဝဲမ့ၢ်ပှၤကွၢ်သိတဂၤအဃိဒီး ဒိလီၤစ့ၢ်ကီးအသးလၢ ယကဘၣ်မ့ၢ်ပှၤကွၢ်သိလၢအဂ့ၤတဂၤအဂီၢ်န့ၣ်, အဃိဒီး အဝဲကွၢ်သိန့ၣ်ဂ့ၤဒိၣ်မးနီၤ, စီၤဒၤဝံးပှၤကွၢ်သိဂ့ၤဒိၣ်မး, လၢမုၢ်ဆါလၢမုၢ်နၤကဘၣ်ကွၢ်သိ ဘၣ်ဆၣ်ဒီးအဝဲတၢ်သ့တၢ်ဘၣ်အိၣ်ဝဲဒၣ်လၢ ဒ့တၢ်သ့, သးဝံၣ်တၢ်သ့, ဟါတဘျီန့ၣ်မး သူၣ်ဖှံသးညီဒၣ်သိသ့ၣ်တဖၣ်နီၤ, သူၣ်ဝံၣ်သးဆၢန့ၣ် သိသ့ၣ်တဖၣ်ဒၣ်, သိသ့ၣ်တဖၣ်အီၣ်ဆၣ်ပှဲၤတၢ်သူၣ်ခုသးခုလီၤ. သိသ့ၣ်တဖၣ်မ့ၢ်က့ၤလၢကရၢၢ်ပူၤမး စီၤဒၤဝံးဒ့ဒီးတၢ်သးဝံၣ်တၢ်သိတဖၣ်န့ၣ် သူၣ်ခုသးခုလီၤ. တၢ်လၢသိသ့ၣ်တဖၣ်န့ၣ် မ့ၢ်ဆၣ်ဖိကီၢ်ဖိတကလုာ်အနၢ်လိၣ်အဃိ, အနၢ်လိၣ်အဃိဒီး ကစၢ်ခရံာ်န့ၣ်ဒိလီၤဝဲဒၣ် ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ် ပှၤသိဖိ, အဃိဒီးပကဘၣ်နၢ်လိၣ်, အဝဲသ့ၣ်န့ၣ် လဲၤသကိးတၢ်တဖုတဖုတဖု, အီၣ်သကိးအီၣ်ဆၣ်တလိၣ်ဘၣ်လိၣ်အသးဘၣ်, မ့ၢ်က့ၤန့ၣ်ဟဲက့ၤသကိး, အဃိဒီး စီၤဒၤဝံးကွၢ်အီၤမုာ်, ပှၤကွၢ်သိသ့ၣ်တဖၣ်ကွၢ်ဝဲမုာ် ကွၢ်ဝဲမုာ်မနုၤအဃိလဲၣ် အနၢ်လိၣ်အဃိလီၤ. အဃိဒီး ပဝဲလၢမ့ၢ်ပှၤကညီသ့ၣ်တဖၣ်အံၤန့ၣ် ဘၣ်မနုၤအဃိတၢ်ဒိလီၤဘၣ်လၢသိလဲၣ်, ပမ့ၢ်ဆၣ်ဖိကီၢ်ဖိအဃိဧါ, ပတမ့ၢ်ဘၣ်. သနာ်က့ဒီး ကစၢ်ခရံာ်လီၤကီလၢပကဘၣ်မ့ၢ်ဖိသ့ၣ်တဖၣ်လၢ အနၢ်လိၣ်သးဆးဒိကနၣ်တၢ် အိၣ်မူအိၣ်ဂူာ်အိၣ်ဖိးလိာ်ပသးလီၤ. အပူၤကွံာ် ယလံၤမုၣ် ယကိးမံၤလၢသိဝါဖိ, ဖဲအဖံလၢပံၤတခါတဲဝဲဒၣ် အဖိ, တဲဝဲဒၣ်ဖိခွါ, နဖိန့ၣ်နကိးမံၤလၢသိဝါဖိဘၣ်မနုၤလဲၣ်, အဝဲန့ၣ်ဆၣ်ဖိကီၢ်ဖိအမံၤ, ဆၣ်ဖိကီၢ်ဖိအမံၤ, ဖဲန့ၣ်န့ၣ် အဖိတဲဝဲ, အဖိတဲဆၢဝဲဒၣ်, သိန့ၣ် မ့ၢ်ဒၣ်အဖံနီၢ်သိမီၤဒဲး, ဝါန့ၣ်အဖံနီၢ်တဝါ, အဃိဒီးအဖုကိးလၢသိဝါ, ဖိန့ၣ် ပှၤလၢပအဲၣ်အီၤဒိၣ်တၢ်န့ၣ် ပတဲတၢ်တလိၣ်ဖိတလိၣ်ဖိနီၤ, အဃိဒီးယဖိဒၣ်န့ၣ် အကတၢၢ်န့ၣ်ပၢန့ၣ်အမံၤဖိကိးဂၤဒဲးလီၤ. အခဲယလံၤစ့ၢ်ကီးန့ၣ် အမံၤအကတၢၢ်န့ၣ်ပၢနုာ်ဖိသ့ၣ်တဖၣ်, ဖဲန့ၣ် အဖံတတဲတၢ်နီတမံၤလၢၤဘၣ်နီၤ. အဃိဒီး တၢ်လၢတဲန့ၣ် တၢ်လၢသိန့ၣ် ပှၤသးလီၤကီလၢ မ့ၢ်တၢ်တမံၤလၢအနၢ်လိၣ်, အဃိဒီးကစၢ်ခရံာ်အဲၣ်ဘၣ်ဝဲ, အဃိဒီးကစၢ်ခရံာ်ကိးလီၤအသးလၢ ယဲဒၣ်အံၤမ့ၢ်ပှၤကွၢ်သိလၢအဂ့ၤတဂၤလီၤ. စီၤဒၤဝံးကွၢ်သိ လၢမုၢ်ဆါလၢမုၢ်နၤ ဒိးန့ၢ်ဘၣ်တၢ်ဂံၢ်တၢ်ဘါဒိၣ်မးလၢသိသ့ၣ်တဖၣ်အိၣ်ခီဖျိလၢ အဝဲနီၢ်ကစၢ်ဒၣ်ဝဲ ထံၣ်ဘၣ်ဝဲဒၣ်လၢ ယတၢ်အိၣ်မူအံၤန့ၣ် ယကမ့ၢ်စ့ၢ်ကီးပှၤလၢအနၢ်လိၣ်န့ၣ် တဲဒၣ် ကစၢ်ယွၤမ့ၢ်ပှၤကွၢ်ယၤ, အဃိဒီး ယတသးလီကီတၢ်နီတမံၤဘၣ်. ကစၢ်ယွၤမ့ၢ်ကွၢ်ယၤန့ၣ် ယသးလီကီတၢ်အလီၢ်ဒိၣ်နီတမံၤဘၣ်. ပယီၤကျိာ်တဲ အလိုလေသေးမရှိ မ့ၢ်နီၤ, တၢ်တမိၣ်န့ၢ်ဘၣ်ယသး, အခီပညီတၢ်တမိၣ်န့ၢ်ဘၣ်, လိုချင်စိတ် ဘာမှမရှိ မ့ၢ်နီၤ, တၢ်တမိၣ်န့ၢ်ဘၣ်ယသးတၢ်နီတမံၤဘၣ်. အဝဲန့ၣ်မ့ၢ်ဒၣ်ပှၤကစၢ်ယွၤမ့ၢ်ကွၢ်ပှၤန့ၣ်တၢ်လၢပှဲၤလီၤ. အဃိဒီးတတဲဝဲလၢကီၢ်ပၤလးစတဲၣ်န့ၣ် ပှၤကွၢ်သိဒၣ်တဂၤဒၣ်, ပှၤကွၢ်သိတဂၤန့ၣ် အဝဲအသိတဒီတဖုန့ၣ် မၤန့ၢ်ဝဲအလီၢ်ကၠၢကၠၢနးနးနီၤ, ကရၢၢ်န့ၢ်က့ၤအလီၢ်ကၠၢကၠၢနးနး မၤဝဲဒၣ်ကျဲးစၢး, ဘၣ်ဆၣ်ဒီးတမၤဝဲဒၣ်ကျဲဘၣ်, မၤဝဲကျဲးစၢးလီၤ ဘၣ်ဆၣ်တမၤဝဲကျဲ အခီပညီန့ၣ် တြဲၤအီၤမ့ၢ်နီၤ. ဖဲန့ၣ်န့ၣ် ပှၤကွၢ်တၢ်လဲၤဝဲတဲဒၣ်, နမၤန့ၢ်နသိသ့ၣ်တဖၣ်အလီၢ်မုာ်ဒိၣ်မး, ဘၣ်ဆၣ်သနာ်က့ဒီး နတမၤကျဲဘၣ်မနုၤအဃိလဲၣ်. ဖဲန့ၣ်ပှၤကွၢ်သိတဲဒၣ် တလိၣ်ကျဲဘၣ်. မ့ၢ်တလိၣ်ကျဲန့ၣ် နသိသ့ၣ်တဖၣ်ကနုာ်လီၤဟးထီၣ်အဂီၢ်န့ၣ် ကမၤဒ်လဲၣ်. ယၤန့ၣ်ယမ့ၢ်ကျဲးစၢးလၢသိသ့ၣ်တဖၣ်အဂီၢ်လီၤ. အဃိဒီးတဂီၤညါကစၢ်ခရံာ်တဲဒၣ်, ယမ့ၢ်ပှၤကွၢ်သိ, တၢ်ကတိၤတဲဒၣ်, ပှၤကွၢ်သိလၢအဂ့ၤ, စီၤဒၤဝံးန့ၣ် မ့ၢ်ပှၤကွၢ်သိလၢအဂ့ၤလၢတၢ်အံးထွဲကွၢ်ထွဲသိသ့ၣ်တဖၣ်. ခံခါတခါန့ၣ် ကစၢ်ခရံာ်မ့ၢ်ပှၤကွၢ်သိလၢအဂ့ၤလၢပှၤခဲလၢာ်အဂီၢ်လီၤ. ပမ့ၢ်ကွၢ်က့ၤ ကစၢ်ခရံာ်ဟ့ၣ်ပှၤတၢ်အဒိ ဘၣ်ဃးဒီး ပှၤတဂၤအသိဝဲဒၣ်ဒု 100, ဟါမၢ်ထဲတဒုအိၣ်လီၤ. မ့မ့ၢ်ဘၣ်ဖုပဝဲဒၣ်နၤယၤန့ၣ် ပတဆိကမိၣ်တၢ်ဒိၣ်ဒိၣ်ယိာ်ယိာ်ဘၣ်. ပဘၣ်ကဟုကယာ်လၢအအါတရၢ, တၢ်တဒုအံၤန့ၣ် ဟါမၢ်န့ၣ် အကါမၤပာ်စၢၤဒၣ်ဝဲ. တမ့ၢ်ဘၣ်, ကစၢ်ခရံာ်နီၢ်ကစၢ်ဒၣ်ဝဲဃုထံၣ်ဝဲလီၤ. ဘၣ်ဃုထံၣ်တဘျီဃီလီၤ. အဃိဒီးမ့ၢ်ကယတဲကစၢ်ခရံာ်ဟးဝဲဒၣ်န့ၣ် ဟးစိာ်ဝဲဒၣ် စုကဝဲၤလၢအမ့ၢ် နီၣ်ထိဘိန့ၣ် အလီၢ်အိၣ်ဝဲ တမ့ၢ်လၢကစၢ်ခရံာ်တၢ်ကဘှံးကတီၤသးကထိဝဲဒ်န့ၣ်မး. နီၣ်ထိဘိန့ၣ် အဝဲန့ၣ် အလီၢ်ခံန့ၣ်မၤက့ၣ်ဝဲ, အဒီးအသိသ့ၣ်တဖၣ်မ့ၢ်လီၤတဲာ်န့ၣ် ကဘၣ်ဘျါထီၣ်ဝဲ, မ့ၢ်ဘျါထီၣ် အဃိလူၤဃုအသိတဒုကိးကိးခဲခဲ ထဲတဒုဧိၤ ဘၣ်ဆၣ်ဒီး ကစၢ်ခရံာ်လူၤဃုဝဲ တပာ်လီၤတဲာ်ဝဲ 99 ဒုဘၣ်. မ့ၢ်တခီလူၤဃုဝဲအဃိဒီး ထံၣ်န့ၢ်ဝဲန့ၣ် ကသးခုထဲလဲၣ်. ပအဲၣ်ဒိးလၢဖံဘးကူးအဲၣ်ဒိးပာ်ဖျါထီၣ်ဝဲဒၣ် ပှၤကညီအိၣ်ဝဲဒၣ်အါဂၤ တနီၤနီၤန့ၣ်ကလီၤတံၢ် လၢသူၣ်လၢသး, ပတကၢလဲၤထုးထီၣ်ဘၣ်. ပသရၣ်ဒိၣ်မူလၢာ် ဟါမၢ်တၢ်သးခုကစီၣ် ထံဝဲစီဖိတဘ့ၣ်လီၤတဲာ်လၢတၢ်ဟးပူၤန့ၣ်, ဒီးစီဖိတဘ့ၣ် ယမ့ၢ်တလဲၤထုးထီၣ်န့ၣ် ကသံဒၣ်ဖဲန့ၣ်လီၤ. အဃိဒီး အိ ယဘၣ်လဲၤထုးထီၣ်, သရၣ်ဒိၣ်မူလၢာ် ကဘၣ်လဲၤလၢတၢ်ဘၣ်အၢဘၣ်သီအကျါ မၤထူၣ်ဖျဲးစီဖိတဘ့ၣ်. အဝဲန့ၣ် ပာ်ဖျါဒီးကစၢ်ခရံာ်အတၢ်အဲၣ်, ကစၢ်ယွၤအတၢ်အဲၣ်, ဒ်မ့ၢ်ပှၤကွၢ်သိလၢအဂ့ၤတဂၤန့ၣ် အဝဲကွၢ်တၢ်လၢသိသ့ၣ်တဖၣ်အဂီၢ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 4, သရၣ်ဧၢ, ပိာ်မုၣ်တဂၤအံၤ ပှၤဖီၣ်န့ၢ်အီၤဖဲ အအ့ဘၢတၢ်အဖၢမုၢ် ဒီးစီၤမိၤၡ့အတၢ်မၤလိာ်တၢ်သိၣ်တၢ်သီတဲဝဲဒၣ်လၢ ပှၤဒ်န့ၣ်အသိးသ့ၣ်တဖၣ်န့ၣ် ကဘၣ်တၢ်ကူၣ်အီၤလၢလၢာ်လီၤ. ပှၤကွၢ်သိလၢအဂ့ၤတဂၤန့ၣ် တဃုထံၣ်သိအတၢ်ကမၣ်နီတဘျီဘၣ်. တဃုထံၣ်စ့ၢ်ကီးပှၤဂၤတၢ်ကမၣ်နီတဘျီဘၣ်, ဃုထံၣ်ထဲပှၤတၢ်ဂ့ၤလီၤ. ဖဲအံၤန့ၣ် ပထံၣ်ဘၣ်လၢပိာ်မုၣ်တဂၤန့ၣ် မ့ၢ်ပှၤတဂၤလၢပတဲမးလၢ အဂံၢ်စၢ်ဘါစၢ်လၢသူၣ်လၢသး, အဃိဒီးပှၤကွၢ်တလီၤအီၤလၢမ့ၢ်ပိာ်မုၣ်လၢအဲၣ်ဘၢတၢ် ဖဲပှၤဖီၣ်န့ၢ်ဟဲဆူကစၢ်ခရံာ်အမဲာ်ညါန့ၣ် တတဲဝဲဒၣ်ကစၢ်ဧၢ နကမၤဒ်လဲၣ်ဒ်လဲၣ်ဘၣ်. တဲထီၣ်လၢတၢ်ဂံၢ်စၢ်ဘၣ်, ပထံၣ်န့ၢ်လၢ အဲၣ်ဘၢတၢ်အဆၢကတီၢ်အဃိဒီး တၢ်သိၣ်တၢ်သီလၢစီၤမိၤၡ့တၢ်သိၣ်တၢ်သီအိၣ်ဝဲဒၣ်လၢ ပကဘၣ်ကွံာ်အီၤလၢလၢာ် ကစၢ်ခရံာ်တဲ, ကဲ, သုမ့ၢ်တဲလီၤသးသုတၢ်ကမၣ်တအိၣ်နီတဂၤန့ၣ် ကွံာ်ဆိလၢလၢာ်တက့ၢ်. ကစၢ်ခရံာ် သကူလီၤအသးလၢဟီၣ်ခိၣ်လိာ်ကွဲတၢ်, ဖဲန့ၣ်န့ၣ် အဝဲသ့ၣ်န့ၣ် ဆိကမိၣ်လီၤက့ၤအသးတဂၤတဂၤတဂၤ ဖျါထီၣ်ကွံာ်ဝဲဒၣ်တဂၤဘၣ်တဂၤလီၤ. လၢခံန့ၣ် ပတဲဒ်မးလီၤ. ကစၢ်ခရံာ်တုၤမ့ၢ်အစူၢ်ထီၣ်အသးတထံၣ်ပှၤနီတဂၤလၢၤဘၣ်. အိၣ်ဒၣ်ထဲပိာ်မုၣ်တဂၤဧိၤအဃိဒီး ကစၢ်ခရံာ်တဲဝဲဒၣ်ဒ်လဲၣ်, ပှၤလၢကကွံာ်နၤလၢလၢာ်သ့ၣ်တဖၣ်တကွံာ်နီတဂၤဧါ, လဲၤဖဲလဲၣ်, တကွံာ်သးနီတဂၤဘၣ်. ဖဲန့ၣ်ကစၢ်ခရံာ်တဲလီၤ, ယဲစ့ၢ်ကီးတစံၣ်ညီၣ်နၤဘၣ်နီၤ, ဘၣ်ဆၣ်ဒီးက့ၤ ဒီးမၤလၢတၢ်ဒဲးဘးတဂ့ၤ. က့ၤဒီးမၤလၢတၢ်ဒဲးဘးတဂ့ၤ. အဝဲကစၢ်ခရံာ်အတၢ်ကတိၤတဘီအံၤန့ၣ် ဒုးသ့ၣ်နီၣ်ထီၣ်စ့ၢ်ကီးပှၤလၢ တၢ်ဘူၣ်တၢ်ဘါတနီၤနီၤတဲဝဲဒၣ်ဒ်လဲၣ်. ပစူၢ်က့ၤနာ်က့ၤကစၢ်ခရံာ်ဝံၤန့ၣ် ပမၤတၢ်ဒဲးဘးန့ၣ် တၢ်ဒဲးဘးတအိၣ်ဘၣ်. ခီပညီကဲတၢ်လိၣ်, နအဲၣ်ဒိးမၤတၢ်မနုၤလဲၣ်မၤ, နစူၢ်က့ၤနာ်က့ၤကစၢ်ခရံာ်ဝံၤန့ၣ် နတၢ်ဒဲးဘးန့ၣ် ကစၢ်ခရံာ်ဒီးခဲလၢာ်ခဲဆ့လံ. အခဲအံၤန့ၣ် နအဲၣ်ဒိးမၤတၢ်အၢတၢ်သီန့ၣ်မၤ, ကစၢ်ခရံာ်ပျၢ်ပံသးလီၤ. တၢ်ကတိၤဝဲန့ၣ်န့ၣ် ပမ့ၢ်ကနၣ်န့ၣ် မၤဘၣ်ဒိဘၣ်ထံးလီၤ. အဃိဒီးလံာ်စီဆှံတတီၤအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ခရံာ်အတၢ်ကတိၤတဲဝဲဒၣ်, က့ၤဒီးမၤလၢတၢ်ဒဲးဘးတဂ့ၤ. တၢ်လၢပမၤတ့ၢ်မ့ၢ်လၢပတသ့ၣ်ညါအဃိ ပမၤတ့ၢ်လီၤ. မုၢ်တနံၤလၢပသ့ၣ်ညါ, ပသ့ၣ်ညါတူၢ်လိာ်က့ၤကစၢ်ခရံာ်လၢပတၢ်အိၣ်မူအပူၤန့ၣ် ပတဂ့ၤမၤလၢတၢ်ဒဲးဘးဘၣ်န့ၣ် မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးလီၤ. မးသဲအဆၢဒိၣ် 18 အဆၢဖိ 11 အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲဝဲဒ်သိးကအုၣ်က့ၤခီၣ်က့ၤ တၢ်လၢအဟါမၢ်လီၤ. တမ့ၢ်ကစၢ်ခရံာ်ဟဲလၢကစံၣ်ညီၣ် ပှၤဟီၣ်ခိၣ်ဖိသ့ၣ်တဖၣ်ဘၣ်, ဟဲဒ်သိး ကအုၣ်က့ၤခီၣ်က့ၤ ကမၤစၢၤက့ၤ ပှၤလၢအဂံၢ်စၢ်ဘါစၢ် ပှၤလၢအလိၣ်တၢ်မၤစၢၤသ့ၣ်တဖၣ်လီၤ. ယိၤဟၣ်အဆၢဒိၣ် 4 ပာ်ဖျါထီၣ်ဝဲဒၣ်လၢ ဝ့ၢ်အိၣ်ဝဲဒၣ်တဖျၢၣ်ဒီး ဝ့ၢ်စံဃၣ်, ဝ့ၢ်စံဃၣ်, ကစၢ်ခရံာ်ဟးစံၣ်တဲၤတဲလီၤတၢ် ပတဲဒ်မးလီၤ, တဆီဆီတၢ်ဘှံးတၢ်တီၤအသးလီၤ. လဲၤတုၤလၢဝ့ၢ်စံဃၣ်တဲဒၣ်လၢ ဖဲန့ၣ်လၢထံပူၤအဃၢၤန့ၣ် 6 နၣ်ရံၣ်လံ စဒီးကလီၤဘှံးမနုၤညါန့ၣ်လီၤ. လံာ်စီဆှံပာ်ဖျါထီၣ်တၢ်ဘှံးအသးအဃိဒီး ဆ့ၣ်နီၤလၢထံပူၤအဃၢၤ တၢ်ဘှံးသးတၢ်မုၢ်အီသးထံသၢ, အဃိဒီးထံၣ်ဝဲဒၣ်ပှၤၡၤမရံမုၣ်တဂၤန့ၣ် ဟဲလီၤဒၢးထံ, ဒီးတဲဝဲဒၣ်, ဒုးအီယၤလၢထံမး, ဘၣ်မနုၤလဲၣ်န့ၣ် အပျဲၢ်အဘီၣ်သ့ၣ်တဖၣ်လဲၤဆူဝ့ၢ်ပူၤလဲၤပှ့ၤတၢ်အီၣ်တၢ်အီ, ပှၤၡၤမရံမုၣ်တဂၤန့ၣ် ပာ်ကဖၢလၢအသးဃီလီၤ. ပာ်ကဖၢလၢအသးလၢယမ့ၢ်ပှၤၡၤမရံမုၣ်လီၤ. ပတဲဝဲဒ်လဲၣ်, ယမ့ၢ်ပှၤၡၤမရံမုၣ် နမ့ၢ်ပှၤယူဒၤ. တၢ်ရ့လိာ်သးတအိၣ်ဘၣ်. အခီပညီန့ၣ် အဲၣ်ဒိးပာ်ဂ့ၤပာ်ဝါထီၣ်အသးလၢကစၢ်ခရံာ်အမဲာ်ညါ, ဘၣ်ဆၣ်ဒီးမ့ၢ်ပှၤဒ်လဲၣ်န့ၣ် ကစၢ်ခရံာ်သ့ၣ်ညါခဲလၢာ်ခဲဆ့လီၤ. လၢခံကစၢ်ခရံာ် ဘၣ်တဲတဆီဘၣ်တဆီန့ၣ်, ယဲစ့ၢ်ကီးယအိၣ်ဒီးထံ, ပှၤလၢအီထံလၢအိၣ်ဒီးယၤန့ၣ် တၢ်သူလၢအသးလီတခီလၢၤဘၣ်. ဖဲန့ၣ်မး ၡၤမနုၤမုၣ်တဂၤတဲအီၤဒ်လဲၣ်, မ့မ့ၢ်ဒ်န့ၣ် ဒုးအီၣ်ယၤလၢနထံ, ဒ်သိးတၢ်သူတသူလၢသးထံတဂ့ၤ, အံၤသုတဟဲဒၢးလၢထံဖဲအံၤတဂ့ၤ, ဒုးအီၣ်ယၤလၢနထံ. ဖဲန့ၣ်ကစၢ်ခရံာ်တဲထီၣ်ဝဲလီၤ. မ့ၢ်နမ့ၢ်အဲၣ်ဒိးအီထံလၢယအိၣ်န့ၣ် က့ၤကိးက့ၤနဝၤတဂ့ၤ. မ့ၢ်ကအီၤန့ၣ် အဲၣ်ဒိးပာ်မၤအသး ပာ်ဂ့ၤပာ်ဝါအသး ယမ့ၢ်ပှၤၡၤမရံဖိ, ဘၣ်ဆၣ်ကစၢ်ခရံာ်တဲက့ၤကိးက့ၤနဝၤ. တဘျီန့ၣ်အဝဲတဲဒ်လဲၣ်, ယဝၤတအိၣ်ဘၣ်. ကစၢ်ခရံာ်စးထီၣ် သိၣ်က့ၤသီက့ၤအီၤတဆီဘၣ်တဆီ, မ့ၢ်နတဲနဝၤတအိၣ်န့ၣ် မ့ၢ်ဘၣ်ဆၣ်ဒီးနဝၤအိၣ်တ့ၢ်လံယဲၢ်ဆီလံ. ခဲအံၤပိာ်ခွါလၢနအိၣ်ဒီးန့ၣ် တမ့ၢ်စ့ၢ်ကီးနဝၤဘၣ်. ဖဲပိာ်မုၣ်န့ၣ် သ့ၣ်ညါလီၤက့ၤ အတၢ်ဂံၢ်စၢ်ဘါစၢ်ခဲလၢာ်န့ၣ် အိၣ်ဖျါထီၣ်လံအဃိဒီး ပှၤဝဲအံၤတမ့ၢ်ပှၤဂုၤပှၤဂၤ, ပှၤဝဲန့ၣ်မ့ၢ်ဒၣ်ကစၢ်ခရံာ်လီၤ, မ့ၣ်ၡံအၤလီၤ. ဒီးအဝဲက့ၤဒီးရၤလီၤက့ၤဝဲဒၣ်ကစီၣ်, ဒုးသ့ၣ်ညါက့ၤဝဲဒၣ်ပှၤ ယထံၣ်ဘၣ်မ့ၣ်ၡံအၤလံ. ခဲအံၤန့ၣ် ပှၤအါအါဂီၢ်ထံၣ်ဘၣ်စ့ၢ်ကီးဝဲဒၣ်မ့ၣ်ၡံအၤလီၤ. တၢ်ဂံၢ်စၢ်ဘါစၢ်လၢပှၤၡၤမရံမုၣ်တဂၤအံၤ, ကစၢ်ခရံာ်ရ့လိာ်ဒီးအသးဒီးအဆၢကတီၢ်န့ၣ် ကစၢ်ခရံာ်ဘၣ်ဆီၣ်လီၤအသး, ပှၤဟဲထံၣ်အီၤန့ၣ် ပှၤကဆိကမိၣ်ကျဲဒ်လဲၣ်. ဟါ, ကစၢ်ခရံာ်ဧၢ, ပှၤဝဲအံၤမ့ၢ် ပှၤတဂ့ၤတဘၣ်ပိာ်မုၣ်ဟးဂီၤလီၤ. ဘၣ်မနုၤအဃိနဘၣ်လဲၤရ့ဒီးလဲၣ်, ပှၤကထံၣ်ဝဲကလုာ်ကလုာ်လီၤ. တမ့ၢ်လၢကစၢ်ခရံာ်မုၢ်လၢ်တၢ်လၢဖံလၢညါဘၣ်, လၢသူၣ်လၢသးပိာ်မုၣ်ဝဲအံၤဒ်သိးသုတသံတဂ့ၤ. ပှၤကွၢ်သိလၢအဂ့ၤတဂၤန့ၣ် ကဘၣ်ခုကယာ်သိလၢအလီၤမုၢ်လီၤမၢ်သ့ၣ်တဖၣ်လီၤ. လၢတၢ်ကဆူးလၢကတၢၢ်လၢဖဲလဲၣ်ဖဲလဲၣ်န့ၣ် ကဘၣ်ခုကယာ်လီၤ. အဃိဒီးကစၢ်ခရံာ်ကဘၣ်ဆီၣ်လီၤအသးအဃိဒီးကဘၣ်လဲၤပာ်လီၤဝဲတၢ်လီၢ်တၢ်ကျဲလၢ ပှၤၡၤမရံမုၣ်တဂၤကဟဲန့ၣ် ဘၣ်သ့ၣ်ကစၢ်ခရံာ်န့ၣ်ကသ့ၣ်ညါဝဲ ပာ်လီၤအသးဒ်သိးခိၣ်ဖိတဂၤန့ၣ် တၢ်သူအသးလၢထံတၢ်ဘှံးအသး, ဘၣ်ဆၣ်ဒီးတၢ်မုၢ်လၢ်မ့ၢ်လၢကမၤန့ၢ်က့ၤဝဲဒၣ် ပှၤၡၤမရံမုၣ်တဂၤအံၤလီၤ. ပှၤတဂၤအံၤလီၤဒီးတလိၣ်ကတိၤတၢ်အါလၢၤဘၣ်. ယမ့ၢ်မၤတၢ်သးကစီၣ်လၢပှၤၡၤမရံမုၣ်တဂၤအံၤန့ၣ် အဝဲထံၣ်ဘၣ်တၢ်လီၤလးန့ၣ် ကမၤတၢ်သးခုကစီၣ်လီၤ. ပှၤလၢဘၣ်တၢ်ကွၢ်တလီၤအီၣ် ဘၣ်တၢ်ညိကွံာ်အီၤတဂၤအံၤန့ၣ် ကစၢ်ခရံာ်တဲဝဲတဘီလီၤ, က့ၤကိးက့ၤနဝၤတဘီလီၤန့ၣ် ပိာ်မုၣ်တဂၤန့ၣ် စးထီၣ်မၤက့ၤတၢ်သးခုကစီၣ်, ပှၤအါဂၤထံၣ်ဘၣ်က့ၤဝဲဒၣ် ကစၢ်ခရံာ်န့ၣ်လီၤ. အဃိဒီး ပှၤကွၢ်သိလၢအဂ့ၤတဂၤန့ၣ် ကဘၣ်ဃုထံၣ်ဝဲဒၣ်သိသ့ၣ်တဖၣ် အတၢ်ကီတၢ်ခဲအိၣ်ဒ်လဲၣ်. တဘျီတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ လၢကဘၣ်ဆၢထၢၣ်လၢပှၤဂုၤပှၤဂၤမဲာ်ညါ, လၢကမျၢၢ်အကျါ, ကဘၣ်တၢ်ဆူသရိာ်ပူၤ လၢကဘၣ်ဘူၣ်ဘၣ်ဘါယွၤန့ၣ် ဟဲဝဲတသ့ဘၣ် ဟဲဝဲတဘူၣ်ဘၣ်, ကမ့ၢ်လၢထံၣ်လီၤတၢ်ဂံၢ်စၢ်ဘါစၢ်အဃိ ပကဘၣ်ဃုထံၣ်အီၤ, ဒီးဘၣ်ဒုးသ့ၣ်ညါက့ၤအီၤ, ပကဘၣ်မိၢ်က့ၤအီၤ, ဆူကစၢ်ယွၤအဂီၢ်ထံးမဲာ်ညါန့ၣ်လီၤ. ယိၤဟၣ်အဆၢဒိၣ် 21 အဆၢဖိ 15, 17 န့ၣ် ကစၢ်ခရံာ် မၤကတၢၢ်ဝဲဒၣ် အတၢ်ကတိၤဘၣ်ဃးဒီး ပှၤကွၢ်သိ, တဲဒၣ်စီၤယိၤနါအဖိခွါစီၤၡံမိၣ်ဧၢ, တၢ်ဒိးနအဲၣ်ယၤဧါ, နအဲၣ်ယၤအါန့ၢ်ဒ်အဝဲသ့ၣ်တဖၣ်န့ၣ်ဧါ, တၢ်ကတိၤတဲ. စီၤပ့းတရူးတဲဝဲဒၣ် နသ့ၣ်ညါလၢယအဲၣ်နၤလီၤ. ဖဲန့ၣ်ဒၣ် လုၢ်အီၣ်လုၢ်အီယသိဖိတက့ၢ်. လုၢ်အီၣ်လုၢ်အီယသိဖိတက့ၢ်. ခံဘီတဘီ, နအဲၣ်ယၤဧါ. မ့ၢ်နသ့ၣ်ညါလၢယအဲၣ်နၤလီၤ. အံးက့ၤကွၢ်က့ၤယသိတက့ၢ်. သၢဘျီတဘျီ, နအဲၣ်ယၤဧါန့ၣ်, ပှဲၤထီၣ်ဝဲဒၣ်သၢဘျီတဘျီန့ၣ် စီၤပ့းတရူးအသးတမုာ်လၢၤဘၣ်. ဘၣ်မနုၤအဃိကစၢ်ခရံာ်ဘၣ်သံကွၢ်ယၤ နအဲၣ်ယၤဧါ, နအဲၣ်ယၤဧါ, ခဲအံၤခဲအံၤလဲၣ်. ဘၣ်ဆၣ်ဒီး စီၤပ့းတရူးတသ့ၣ်ညါလီၤအသးဘၣ်. တဘျီန့ၣ်နပိာ်ယခံ, နတဲလၢနအဲၣ်ယၤ, ဘၣ်ဆၣ်ဒီးယတဲနၤနကသမၢယၤန့ၣ်, နတဲနတသမၢဘၣ် လၢခံနသမၢယၤ. အခဲအံၤန့ၣ် မ့ၢ်ဒၣ်လၢကစၢ်ခရံာ်နီၢ်ကစၢ်ဒၣ်မၤကတၢၢ်ဝဲဒၣ်တၢ်အိၣ်မူလၢအမ့ၢ်ပှၤကွၢ်သိ, လၢကလီၤဖးနီၣ် တၢ်အပျဲၢ်အဘီၣ်သ့ၣ်တဖၣ် မ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အဃိဒီး, ဒုးသ့ၣ်နီၣ်ဒီးတဲလီၤတံၢ်အတၢ်ကတိၤန့ၣ်, နအဲၣ်ယၤအါန့ၢ်ဒ်အဝဲသ့ၣ်တဖၣ်ဧါ, နအဲၣ်ယၤဧါ, နအဲၣ်ယၤဧါ. လၢခံန့ၣ် လုၢ်အီၣ်လုၢ်အီယသိတက့ၢ်. ခီၣ်ထံးတဘီ လုၢ်အီၣ်လုၢ်အီယသိဖိ, ဝံၤဒီးအံးက့ၤကွၢ်က့ၤယသိ, လၢခံဒီးန့ၣ် လုၢ်အီၣ်လုၢ်အီယသိလီၤ. အဃိဒီး ကစၢ်ခရံာ်ပာ်လီၤတ့ၢ်ဝဲဒၣ်တၢ်ဖံးတၢ်မၤ ပှၤကွၢ်သိတၢ်ဖံးတၢ်မၤဆူ စီၤပ့းတရူးအစုပူၤ, လၢကဘၣ်အံးထွဲကွၢ်ထွဲကွံာ်အသိသ့ၣ်တဖၣ် ဒ်ပစံးတၢ်အသိး, တၢ်အိၣ်ဖှိၣ်ဖိ, ဖိလံၤပျဲၢ်ဘီၣ်လၢအတထံၣ်သ့ၣ်ညါယွၤသ့ၣ်တဖၣ်န့ၣ် အဂံၢ်စၢ်ဘါစၢ်သ့ၣ်တဖၣ်မ့ၢ် လီၤဒိလီၤယွၤလၢကစၢ်ယွၤအကလုၢ်ကထါလၢထံၣ်သ့ၣ်ညါယွၤသ့ၣ်တဖၣ်န့ၣ် ကဘၣ်ဒုးထံၣ်ဒုးသ့ၣ်ညါက့ၤဝဲဒၣ် ဆူကစၢ်ယွၤအခီၣ်ထံးမဲာ်ညါ လၢအိၣ်ဒီးမူဒါအဃိဒီး ကစၢ်ခရံာ်မၤလီၤတံၢ်တၢ်ကတိၤ နအဲၣ်ယၤဧါ, နအဲၣ်ယၤသၢဘျီ ဖဲန့ၣ်မးဒီးပတဲဘၣ်လၢ ကစၢ်ခရံာ်ဟ့ၣ်လီၤဝဲဒၣ်မူဒါလၢလၢပှဲၤပှဲၤ ဆူစီၤပ့းတရူးအစုပူၤန့ၣ်လီၤ. အဃိဒီးဒ်ကစၢ်ခရံာ်စံးဝဲလၢ သးမ့ၢ်ပှၤကွၢ်သိလၢအဂ့ၤတဂၤအသိးန့ၣ်, ပှၤကွၢ်သိလၢအဂ့ၤတဂၤန့ၣ် တဲဝဲဒၣ်လီၤ, ညိကွံာ်အသး, ဟ့ၣ်လီၤကွံာ်အသးသမူလၢသိသ့ၣ်တဖၣ်အဂီၢ်လီၤ. ပဝဲလၢမ့ၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်ဂ့ၤ, ပဝဲလၢအမ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်မ့ၢ်ဂ့ၤ, တဘျီဘျီပမၤတၢ်သးခုကစီၣ်န့ၣ် ပအဲၣ်ဒိးပာ်သး ယမ့ၢ်သရၣ်လီၤ, ယမ့ၢ်တၢ်အိၣ်ဖှိၣ်သရၣ်လီၤ, ယမ့ၢ်ပှၤမၤတၢ်သးခုကစီၣ်လီၤ. ပအဲၣ်ဒိးပာ်ကဖၢလၢပသး, ကစၢ်ခရံာ်တၢ်ပာ်ကဖၢလၢသးဒ်အသိးန့ၣ် တဖျါနီတဘီဘၣ်. အဝဲမၤတၢ်သးခုကစီၣ်ထဲဒၣ်ပှၤဃုအတၢ်ကမၣ်သ့ၣ်တဖၣ်လီၤ. ပှၤပာ်ဒ့ၣ်ပာ်ကမၣ်အီၤ, ပှၤလုၢ်ကွံာ်အီၤလၢလၢာ်, အဃိဒီးကစၢ်ကဘၣ် ဒ်ဟီၣ်ခိၣ်ဖိတဂၤအသိးန့ၣ်ဒီး ကဘၣ်ဃ့ၢ်ပူၤဖျဲးသးအိၣ်စ့ၢ်ကီးလီၤ. တဘျီန့ၣ် အဝဲခီတူာ်ကွံာ်ဝဲဒ်ကစၢ်ယွၤလၢအအိၣ်ဒီးစိကမီၤတဂၤအသိး ခီတူာ်ကွံာ်လၢပှၤဂုၤပှၤဂၤမဲာ်ညါ မတၤမးတထံၣ်အီၤဘၣ်. မၤဝဲသ့အကလုာ်ကလုာ်လီၤ. ဘၣ်ဆၣ်ဒီးဒ်အဝဲမ့ၢ် ဟီၣ်ခိၣ်ဖိတဂၤအသိးန့ၣ်ဒီး ကဘၣ်သံဒၣ်ဒ်ဟီၣ်ခိၣ်ဖိအသိးန့ၣ် ပာ်ဖျါထီၣ်ဝဲဒၣ်. ဖဲလံာ်ယိၤဟၣ်အဆၢဒိၣ် 10 အဆၢဖိ 11 န့ၣ် ဒ်ပသ့ၣ်ညါဘၣ်လံ ကစၢ်ခရံာ်တၢ်ကတိၤတဲဝဲဒၣ်, ပှၤကွၢ်သိလၢအဂ့ၤတဂၤန့ၣ် ခီပညီန့ၣ် ညိကွံာ်အသးလၢသိအဂီၢ်, ဟ့ၣ်လီၤကွံာ်အသးသမူလၢသိသ့ၣ်တဖၣ်အဂီၢ်လီၤ. ဆၢကတီၢ်မုၢ်မဆါတနံၤအံၤ ပှၤကွၢ်သိလၢအမ့ၢ် ပဝဲလၢမ့ၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်ဂ့ၤ, ပမၤတၢ်သးခုကစီၣ်သ့ၣ်တဖၣ်မ့ၢ်ဂ့ၤ, ပလူၤဃုတံၢ်ပသ့ၣ်ပသိသ့ၣ်တဖၣ်ဒ်ကစၢ်ခရံာ်ကစီဒီဧါ. ပမ့ၢ်လဲၤလူၤဃုဘၣ်ဖုးဒီး တနီၤနီၤကမ့ၢ်ပှၤအီသံး, တနီၤန့ၣ်ပမ့ၢ်ကမ့ၢ်ပှၤမၤကမၣ်ပိာ်မုၣ်ပိာ်မၢၤ, တနီၤမ့ၢ်ပှၤအီဘ့းဝဲဒၣ်ကလုာ်ကလုာ်လီၤ. ပကဘၣ်လဲၤရ့အီၤဒ်လဲၣ်န့ၣ် ကမ့ၢ်တၢ်ကီတၢ်ခဲလၢပဂီၢ်. တနီၤန့ၣ်လၢသံစဲးန့ၣ် ပကလဲၤဆ့ၣ်နီၤကစီဒီဧါန့ၣ်, တဘျီဘျီပတဲလၢပကဘၣ်မၤအီၤ, ပကဘၣ်မၤအီၤ, သနာ်က့ဒီး ပသ့ၣ်နီၣ်ထီၣ်က့ၤလံာ်စီဆှံ တၢစီၤပတြူး 1 တဲဝဲဒၣ် ပှၤလၢအတလဲၤဘၣ်ဝဲ, ပှၤလၢအတဆၢထၢၣ်ဘၣ်ဝဲ, ပှၤလၢအတဆ့ၣ်နီၤဘၣ်ဝဲ, တၢ်ကတိၤတဘီအံၤဒီးပလဲၤတဘူးလၢၤဘၣ်နီၤ. အဝဲန့ၣ်နမ့ၢ်လဲၤန့ၣ်ပှၤကထံၣ်နၤလီၤ. နမ့ၢ်ဆ့ၣ်နီၤပှၤကထံၣ်နၤလီၤ. နမ့ၢ်ဆၢထၢၣ်လၢဖဲန့ၣ်ပှၤကထံၣ်နၤလီၤ. သရၣ်, သရၣ်, သရၣ်ဘၣ်မနုၤအဃိတၢ်လီၤဝဲအံၤ သရၣ်ဘၣ်ဟဲဧါ. အဃိဒီးမ့ၢ်တၢ်လၢအဒုးဆိကမိၣ်ထီၣ်က့ၤဝဲဒၣ် ပှၤနၤယၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ ဒ်ပတဲတ့ၢ်မုၢ်ကၢၢ်အသိးလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲဒိလီၤအသးလၢမ့ၢ် ပှၤကွၢ်သိလၢအဂ့ၤ, ဆီလီၤအသးဆူဟီၣ်ခိၣ်ချၢဟဲလီၤဝဲ သရၣ်ဖးဒိၣ်မူလၢၢ် ဆီလီၤအသး, ဆီဖိတဘ့ၣ်ဒၣ်လဲာ် မ့ၢ်ဆၣ်ဖိကီၢ်ဖိလီၤ, မ့ၢ်သံဘၣ်မနုၤတဘၣ်နီတမံၤဘၣ်. သနာ်က့ဒီးအဝဲပာ်ဖျါထီၣ် ကစၢ်ခရံာ်အဲၣ်ယၤထဲအံၤ, ယပာ်ဖျါထီၣ်ယတၢ်အဲၣ်လၢ ကဘၣ်အိၣ်ဖျါဒ်ကစၢ်ခရံာ်အသိးန့ၣ်လီၤ. အဃိဒီးပဝဲဒၣ်နၤယၤကိးနီၢ်ဒဲးလၢမ့ၢ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကစၢ်ယွၤအဲၣ်ပှၤ အဃိဒီး ကစၢ်ကိးပှၤလၢသိ, ပကမ့ၢ်သကိးသိသ့ၣ်တဖၣ်လၢအနၢ်လိၤ, ကမ့ၢ်သိသ့ၣ်တဖၣ်လၢအိၣ်ဒီးတၢ်အဲၣ်တၢ်ကွံ, ပကမ့ၢ်သိသ့ၣ်တဖၣ်လၢအိၣ်ဃူအိၣ်ဖိးလိာ်ပသကိးပသး, ပကမ့ၢ်သိသ့ၣ်တဖၣ်လၢ ထီဘိန့ၣ် မၤသးခုက့ၤ ပကစၢ်လၢတၢ်မူပူၤတက့ၢ်. လံာ်စီဆှံတၢ်ဂ့ၢ်ပာ်ဖျါထီၣ်အသိးလီၤ. ယိၤဟၣ်အဆၢဒိၣ် 10 အဆၢဖိ 11, ယဲဒၣ်အံၤယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ယွၤကစၢ်ဆိၣ်ဂ့ၤဆိၣ်ဝါက့ၤပှၤကိးနီၢ်ဒဲးက့ၤအီၤတၢ်ဘျုး.